ကဲကဲ ဂီၤနံၤဟါနၤလၢအဂ့ၤ, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခိၣ်နၢ် လီၢ်ယံၤလီၢ်ဘူးခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တနံၤညါအံၤ ကတဲဝဲဒၣ်တၢ်ကစီၣ်ဖိတခါခံခါသၢခါန့ၣ်လီၤ. အဝဲ ခီဒုး ပယီၤကျိာ်ဒုးအိၣ်လံမ့ၢ်နီၤ, ဒီးယဟ့ၣ်ဒၣ်စီမတၤလီၤ. အဝဲတၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲလၢအဝဲ ယအဲၣ်ဒိးပာ်ဖျါထီၣ်ဝဲဒၣ် အဝဲ Cobra သုးက့ဃုအသုးကျိၤ, ဒီးအဝဲန့ၣ်န့ၣ် အီစံယါအသုးကျိၤ မၤဟးဂီၤဝဲအကါခိၣ် 10 ဘျဲၣ်, ဒီးပယီၤပှၤဘၣ်ဒိဒီးသံပှၤ 40 ဘျဲၣ် အတၢ်ဂ့ၢ်တၢ်ကျိၤ, တၢ်တၢတခါ, ဒီးတၢ်ခံခါတခါန့ၣ် အဝဲပယီၤ သူဝဲဒၣ်တၢ်စုကဝဲၤလၢအသီဒီးမၤန့ၢ်က့ၤဝဲတၢ်လီၢ် ဖးအါဖိလံ. ဒီးသၢခါတခါန့ၣ် ပယီၤကတိၤဒိးလီၤအကိာ်လၢ social media အပူၤ, ဒီးတၢ်လွံၢ်ခါတခါန့ၣ် ယအဲၣ်ဒိးတဲဝဲဒၣ် အဝဲ KNDF သုးခိၣ်ကျၢၢ် KNDF အသုးရိၣ်မဲခိၣ်ကျၢၢ်လၢအဝဲပှၤ interview အီၤလၢ BBC အပူၤ တဲလီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. အဃိသတးဒီးအိၣ်ခိးကနၣ်သကိးမ့ၢ်နီၤ. အဝဲတၢ်ဂ့ၢ်တၢ်ကျိၤတၢတၢတခါန့ၣ် ယထံၣ်လၢ Salween Press ဒီးကွဲးလီၤဝဲက့ၤ, နာ်က့ဒီးအဝဲလၢ RFA နာ်က့ကွဲးလီၤဝဲက့ၤမ့ၢ်နီၤ တဂီၤညါအံၤ. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် အဝဲ ခီဖျိလၢ သုးက့ဃုအသုးသ့ၣ်တဖၣ်ပာ်ဖှိၣ်ထီၣ်လိာ်က့ၤအသးလၢတၢ်ဒုးဒ်သိးလၢမုၢ်ထီၣ်မုၢ်နုာ် ဒ်သိးပယီၤစခါလီၤစှၤဝဲဒၣ်ဒ်သိးလၢ စွဲၣ်တီၢ်ကိအမ့ၢ် လ့က့ၢ်ကိးဟီၣ်ကဝီၤ သ့ၣ် အဝဲန့ၣ်န့ၣ် ဘျၢၣ်ဒိၣ် ဘျၢၣ်ဒိၣ်ခံ တၢ်မနုၤကျါန့ၣ် အဝဲဒီးအဝဲသုးပာ်ဖှိၣ်ထီၣ်အသးဒီး ကိးဝဲဒၣ်လၢ သိစဲၣ်နံၣ်ပူပီမ့ၢ်နီၤ. သိစဲၣ်နံၣ်ပူပီန့ၣ် အဝဲကပာ်ဒီး ဝံၣ်နိၣ်ယံၤ ကပာ်ဒီးသုးက့ယံၤ ကပာ်ဒီးသုးရ့ၣ်ယံၤ ဒီးကပာ်ဒီးအဝဲန့ၣ်န့ၣ် Cobra ခဲလၢာ်ခဲဆ့လီၤမ့ၢ်နီၤ. တၢ်ဒုးတၢ်ယၤန့ၣ် ပမ့ၢ်တဲတၢ်ကတိၤလၢာ်န့ၣ် ကဲထီၣ်ဝဲဒၣ်လၢ 24, 25, 26, 27, သၢနံၤန့ၣ် အဝဲပှၤမၤတံၢ်ဒီးအဝဲ သၢနံၤဟါခီဒီး အဝဲပှၤထုးထီၣ်က့ၤဝဲဒၣ်ဖဲတနံၤညါအံၤန့ၣ်လီၤ. တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်လၢတၢ်လီၢ်တဘျုးတီၤ ပယီၤန့ၣ် အဝဲထိသုးကျိၤန့ၣ် ဒ်သိးလၢအဝဲကမၤန့ၢ်ဝဲဒၣ် တၢ်လီၢ်တၢ်ကျဲအဂီၢ်န့ၣ် ဒ်သိးအဝဲန့ၣ်န့ၣ် တၢ်မၤငါငါမ့ၢ်ဂ့ၤ, ပာ်ဖှိၣ်ထီၣ်လီၤ စကခ 12 မ့ၢ်ဂ့ၤ, တၢ်မၤလံလံမ့ၢ်ဂ့ၤ, သ့ၣ်တဖၣ်န့ၣ် အဝဲပာ်ဖှိၣ်ထီၣ်လီၤသးဒီးထိဝဲဒၣ်သုးကျိၤ လၢနဲၣ်ငါဒီးအဆ့ စစ်ဆင်ရေး န့ၣ်လီၤ. ဒီးဖဲလၢအဟဲထီၣ်ဝဲဒၣ်မဟါန့ၣ် တၢ်ဒုးတၢ်ယၤတုၤလၢပှၤ ခီပညီန့ၣ် ပှၤပာ်ဖှိၣ်ထီၣ်သး ပှၤရှဲက့ၤဝဲဒၣ်တၢ်လီၢ်တၢ်ကျဲလၢပှၤလၢာ်ဝံၤဒၣ်လီၢ်ခံန့ၣ် ပှၤက့ၤပာ်ဖှိၣ်ထီၣ်က့ၤအသး, ပှၤက့ၤပာ်ဖှိၣ်ထီၣ်အသးဒီးအဝဲန့ၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ဆူၣ်ဆူၣ်မ့ၢ်နီၤ. ဒီးအဝဲသ့ၣ်တဖၣ်နာ်က့န့ၣ် ထိဝဲဒၣ်သုးကျိၤန့ၣ် ဟဲလီၤလၢညါဒီးက့ၤဟဲထီၣ် ဟဲထီၣ်ဝံၤက့ၤလီၤ ပှၤမီထီၣ်ကဒီးဟဲထီၣ်, ဟဲထီၣ်ဒီးဖဲတၢ်ဒုးသၢသီကတီၢ်န့ၣ် ပထံၣ်ဘၣ်လၢပယီၤသုးန့ၣ် သံဒီးဘၣ်ဒိန့ၢ်ပှၤ 40 ဘျဲၣ်, ဒီးအပှၤတခီဒုးက့ၤဆှၢလီၤဝဲဒၣ်ဆူတီၢ်ကလ့ အဝဲန့ၣ်န့ၣ်လၢ သုးတၢ်ဆါဟံၣ်လၢဖးအါတခီပၤန့ၣ်လီၤ. ဒီးဒ်န့ၣ်အသိးန့ၣ် လၢအကါစ့ၢ်ကီးန့ၣ် ပှၤမၤဟးဂီၤတၢ်န့ၣ် ခဲလၢာ်န့ၣ် ကအိၣ်ဝဲအခိၣ် 10 ဘျဲၣ်န့ၣ်လီၤ. ကါခီဒုးတနီၤနီၤဒုး ပကတဲလဲၣ် ခီပညီနမီတလဲၤလၢၤဘၣ်မး နတနီၤနီၤဟီဒုး ပှၤဟံးဒီးပှၤမီလဲၤအိၣ်ဒံး, အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးဒ်န့ၣ်အသိးန့ၣ် ဆၢကတီၢ်ခဲအံၤန့ၣ် ဒ်သိးအဝဲလီၤဆီဒၣ်လၢကဲးဒိ ဟီၣ်ကဝီၤဒီးယဲတဒါ ဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် ပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် အဝဲန့ၣ်မၤအါထီၣ်ဝဲဒၣ်အဂ့ၢ် ဒီးမၤအါထီၣ်ဝဲဒၣ်အဂ့ၢ် ဒီးအဝဲန့ၣ်န့ၣ် ဟံးဝဲဒၣ်တၢ်ဘံၣ်တၢ်ဘၢန့ၣ်အါထီၣ် အဝဲန့ၢ်ဘၣ်တၢ်ကစီၣ်လၢအဝဲန့ၣ်န့ၣ် KNLA ဒီး PDF သ့ၣ်တဖၣ်န့ၣ် ကနုာ်လီၤဒုးဝဲဒၣ်လၢကၠိၣ်ဒူ, မ့မ့ၢ်ဒ်သိးလၢအဝဲကီၢ်ကရံၣ်ဟီဒုး ပတဲတၢ်လီၢ်ဒိၣ်တလၢဧါ, လဲၤတလၢဧါ, ဒီးသုးန့ၣ်အါတလၢအဃိသတးန့ၣ် ပှၤတန့ၢ်ဘၣ်တၢ်ကစီၣ်ဘၣ်. ဘၣ်ဆၣ်ဒီးအဝဲန့ၣ်န့ၣ် မ့မ့ၢ်လၢ အဝဲသ့ၣ်တဖၣ်တဲဖျါဝဲအဂီၢ်န့ၣ် ခီပညီပှၤကနုာ်လီၤခးဝဲဒၣ်လၢကၠိၣ်ဒိတခီပၤ, အဃိသတးန့ၣ် ကၠဲးဒိတခီပၤဒီး အဝဲ ဘၣ်ယိၣ်ဘၣ်ဘီတၢ်အဃိသတးန့ၣ် ခဲန့ၣ် မၤဃံမၤဃီၤထီၣ်ဝဲအသုးအသံၣ် အတၢ်လီၢ်တၢ်ကျဲန့ၣ်လီၤန့ၣ် အဝဲတၢ်ကစီၣ်တၢတၢတခါလၢ ယအဲၣ်ဒိးပာ်ဖျါထီၣ်, ဒီးခံခါတခါန့ၣ် ပယီၤခဲန့ၣ် အဝဲဒ်သိးလၢလဲၤမၤန့ၢ်က့ၤဝဲဒၣ်ဒ်သိးအဝဲန့ၣ် ထၣ်တလးမ့ၢ်ဂ့ၤ, ဒီးအဝဲန့ၣ်န့ၣ် တီၢ်ခါ ပယီၤသုးရ့ၣ်ဒ်သိးလၢအလၢညါ ကိသိၣ်ညါနံၣ်မ့ၢ်ဂ့ၤ တၢ်လီၢ်တၢ်ကျဲကျါန့ၣ် နီၢ်ဆိအမ့ၢ်တၢ်မနုၤကျါန့ၣ် အဝဲမၤန့ၢ်က့ၤဝဲတနီၤ အဝဲမၤန့ၢ်က့ၤဝဲတနီၤန့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်အသးဒ်အံၤ, ယထံၣ်ဘၣ်လၢအဝဲ Telegram ပူၤန့ၣ် ကွဲးလီၤဝဲဒၣ်ဒ်အံၤ, ခီဖျိလၢအဝဲသ့ၣ်တဖၣ်န့ၣ် သူဝဲဒၣ် Russia ဆှၢန့ၢ်ဝဲဒၣ်အ drone တခါ, drone တခါန့ၣ် အမံၤဝဲဒၣ်လၢ UAV မ့ၢ်နီၤ. န UAV န့ၣ် အဝဲနမ့ၢ်ကွၢ်လၢ Google ပူၤန့ၣ် ဖျါခဲလၢာ်လီၤ. ဒီး UAV န့ၣ် လဲၤဒၣ်မံထၢၣ်ဆံးအါလဲၣ်, ခီပညီန့ၣ် ထံယီၤမူကအိၣ်ထဲလဲၣ်, နာ်က့န့ၣ် ပတီၢ်ကအိၣ်ထဲလဲၣ်န့ၣ် နမ့ၢ်ကွၢ်ထံန့ၣ် အဝဲဖျါခဲလၢာ်လီၤမ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ဒီးအဝဲသ့ၣ်တဖၣ်န့ၣ် သူဝဲဒၣ်တၢ်ဝဲန့ၣ်, ဒီးပထံၣ်ဘၣ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲသူဝဲဖဲမဟါန့ၣ် ယထံၣ်လၢ Telegram ပူၤန့ၣ် အဝဲ ခးသံဝဲဒၣ် PDF န့ၣ် ဒီဒူၣ်ဒီထၢ ခီပညီဒုးတဒီဒူၣ်ယီၤမး ခီပညီလၢဆံလၢဘျဲၣ်ဒီး TNLA န့ၣ် ပှၤသံလၢဘျဲၣ်မၤန့ၢ်ဝဲဒၣ်ကျိဒၣ်ဝၣ် ဒၣ်ထွဲအမိၢ်သ့ၣ်တဖၣ်ခဲလၢာ်, ဒီးအဝဲသ့ၣ်တဖၣ်န့ၣ် စံးဘျုးစံးဖှိၣ်ဝဲဒၣ် Russia ခီဖျိလၢ Russia ဟ့ၣ်ဝဲဒၣ်အီၤ ခီပညီန့ၣ် ပကတဲ အထံၣ် အတၢ်သ့တၢ်ဘၣ် အထံၣ်အတၢ်သ့တၢ်ဘၣ် ဒီးတၢ်ဟ့ၣ်စ့ၢ်ကီးဒီးတၢ်ပီးတၢ်လီဒီးကျိ အဝၣ်သ့ၣ်တဖၣ် ဒီးမ့ၢ်ပှၤပာ်ဃုာ်အီၤဒုးတပာ်ဃုာ်အီၤဒုးတသ့ၣ်ညါဘၣ် တကွဲးဖျါဝဲဘၣ်. ဘၣ်ဆၣ်နာ်ထဲတမံၤအံၤန့ၣ် စံးဝဲဒၣ်လၢ အဝဲန့ၣ်လီၤဆီဒၣ်လၢပကိတဲ အလဲၤပဲ ဘၣ်နီၤ ဒီးလၢအဝဲန့ၣ်န့ၣ် မ့ၢ်ပဲန့ၣ် စးထီၣ်သူဝဲဒၣ် ခီပညီ UAV အဝဲန့ၣ် drone အဃိသတးန့ၣ် အဝဲထံယီၤမူအိၣ်န့ၣ်လီၤ. ဒီးတကးဒံးဘၣ်န့ၣ် ဒ်သိးလၢအဝဲန့ၣ်န့ၣ် ကရံၣ်နံၣ်တပၤစ့ၢ်ကီးန့ၣ် ခဲအံၤန့ၣ် ကစးထီၣ်သူဝဲဒၣ် UAV အ drone န့ၣ်လီၤ. ကရံၣ်နံၣ်တပၤန့ၣ် ခဲအံၤန့ၣ် ဒ်သိးဖဲမဟါတနံၤန့ၣ် အဝဲလၢဘီလၢခဲန့ၣ် ခီဖျိလၢအပှၤသ့ၣ်တဖၣ် န့ၣ်ဘၣ်ဆူးဘၣ်ဆါဒီးအါ အဃိသတးန့ၣ် အဝဲ တၢ်ဂ့ၢ်ကီအိၣ်ဒီးမ့ၢ်နီၤ, တၢ်ဂ့ၢ်ကီအိၣ်ဒီးအဃိသတးန့ၣ် အဝဲဟဲတီဝဲလၢကဘီယူၤ နာ်က့န့ၣ်ဟဲန့ၣ် တမ့ၢ်လၢအဝဲကရံၣ်နံၣ်ဖိသ့ၣ်တဖၣ်တသ့ၣ်ညါဆိဘၣ်, ယဆိကမိၣ်သးမ့ၢ်သ့ၣ်ညါဆိဒီးအတၢ်လီၤဘျၢဒီးဟီတဘျီဃီလီၤ. နာ်က့န့ၣ် ခီဖျိလၢတသ့ၣ်ညါဆိဘၣ်ဒီး က့ၤပိာ်ဝဲဖျဲးဝဲဒၣ်ဂ့ၤဂ့ၤန့ၣ်လီၤန့ၣ် အဝဲသ့ၣ်တဖၣ်စံးဝဲဒၣ်န့ၣ်လီၤ. ဒီးယအဲၣ်ဒိးတဲလၢပယီၤန့ၣ် ကတိၤဒိးဝဲဒၣ်အကိာ် နမ့ၢ်ကွၢ်ထံလၢအဝဲန့ၣ်န့ၣ် ကွဲးလၢ Telegram ပူၤဒီး အဝဲသ့ၣ်အီၤဒုး ဒ်သိး Facebook န့ၣ် အသူဝဲတန့ၢ်လၢၤဘၣ်မ့ၢ်နီၤ, သူဝဲဒၣ်အါဝဲဒၣ်လၢ Telegram ဒီးမ့ၢ်တခီ Instagram ပူၤ တၢ်ဂ့ၢ်တၢ်ကျိၤလၢအကွဲးလီၤဝဲဒၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်မ့ၢ်ကွဲးလီၤဒၣ်လၢ Facebook န့ၣ် ပှၤဘဲအီၤတဘျီဃီလီၤန့ၣ် အဃိသတးန့ၣ် အတၢ်ဂ့ၢ်ကီအိၣ်ဒီး အဃိသတးန့ၣ် ခဲန့ၣ် ကွဲးလီၤဒၣ်လၢ Telegram ပူၤန့ၣ် စံးဝဲဒၣ်ဒ်အံၤ, တၢ်လၢဟီၣ်ခိၣ်ချၢန့ၣ် သုးမုၢ်ဒိၣ်န့ၣ် အတရှုံးဘူးနီတဘျီဘၣ်, တခါ, ကီၢ်ပယီၤအသုးမုၢ်ဒိၣ်န့ၣ် တရှုံးဘူးနီတဘျီဘၣ်. နီၣ်ဂံၢ်တထံၣ်လၢ KNU စးထီၣ်ဒုးအီၤန့ၣ် အိၣ်တ့ၢ်နွံမံလးမးန့ၣ် အတရှုံးဒံးဘၣ်. ဒီးဖဲရှံလ့လိအဆၢကတီၢ်မးန့ၣ် တရှုံးဒံးဘၣ်. ဖဲ 62 63 67 ဖဲန့ၣ်န့ၣ် အကၠိဖိသ့ၣ်တဖၣ် ဒုးအီၤ college ကၠိဖိသ့ၣ်တဖၣ်န့ၣ် ဒုးဝဲဒၣ်အိၣ်န့ၢ်ဝ့ ကျဲအဘိဘိဘၣ်ဆၣ်န့ၣ်တန့ၢ်ဘၣ်. ဒီးစံးဝဲဒၣ်လၢ ရွှေဝါရောင်တော်လှန်ရေး နာ်က့န့ၣ် အဝဲန့ၣ်န့ၣ် တန့ၢ်ဘၣ်မ့ၢ်နီၤ. အဃိသတးန့ၣ် ခဲအံၤန့ၣ် ပကိးဝဲဒၣ်လၢ နွေဦးတော်လှန်ရေး မ့ၢ်ဂ့ၤ, ဒီး ပကိးဝဲဒၣ်လၢ People's Spring မ့ၢ်ဂ့ၤ, ဒီးကလုာ်ဒူၣ်ဖိသ့ၣ်တဖၣ်န့ၣ် အကဒုးဝဲဒၣ်တၢ်ထဲလဲၣ်ထဲလဲၣ်နာ်က့န့ၣ် အဝဲသ့ၣ်တဖၣ်န့ၣ် ခီပညီတမ့ၢ်လၢဒုးဝဲဒၣ်ပယီၤသုးမုၢ်ဒိၣ်ကနၢၤဘၣ်န့ၣ် အဝဲသ့ၣ်တဖၣ်ကစၢ်တဲလီၤအသးဒ်န့ၣ်လီၤ. ဒီးဒ်န့ၣ်အသိးလီၤ မ့ၢ်ကွၢ်က့ၤတပၤဒီးအဝဲသ့ၣ်တဖၣ်န့ၣ် အိၣ်ဒၣ် diplomacy ဒီး legitimacy ကၠၢ်ကၠၢ်မူနါမူလီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် တၢ်လီၤစှၤတခါပၢၢ်အီၤတခါ တၢ်လီၤစှၤတခါပၢၢ်အီၤတခါ တၢ်လီၤစှၤတခါပၢၢ်အီၤတခါလီၤ. ပဝဲကလုာ်ဒူၣ်ဖိအီၤဒုး တၢ်ကီတၢ်ခဲဒုး အိၣ် ခီဖျိလၢပ diplomacy တအိၣ်ဘၣ်. ဒီးအဝဲသ့ၣ်တဖၣ်န့ၣ် ဟံးကွံာ်ဝဲဒၣ်တၢ်ပီးတၢ်လီန့ၣ် ဒီးကလုာ်ဒူၣ်ဖိန့ၣ် ခီဖျိလၢ diplomacy တအိၣ်ဘၣ်အဃိသတးဒီး အဝဲ နဟံးကွံာ်တၢ်ဖိတၢ်လံၤအီၤဒီးတန့ၢ်န့ၣ် နပှ့ၤလၢတယါဝံၤအီၤဒီးတန့ၢ်န့ၣ် အိၣ်လၢနဘၣ်ပှ့ၤလၢ ခိသူၣ်ခိလံၤ ဒီးကမ့ၢ်ဒၣ်လၢယၤသူၣ်လဲနဲ ဒိလဲနဲ အဝဲန့ၣ်န့ၣ် ခီဖျိလၢနဒုးနၢၤဒုၣ်ဒါအဃိသတးဒီး နန့ၢ်ဘၣ်တၢ်စုကဝဲၤ ဒီးနန့ၢ်ဘၣ်တၢ်စုကဝဲၤဒီး အဝဲနခးက့ၤကစၢ်လီၤ. မ့မ့ၢ်လၢနကပှ့ၤလၢတယါဝံၤန့ၣ် တအိၣ်နီတပူၤနီတလိၣ် နီတဖျိဘၣ်မ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ဘၣ်ဆိကမိၣ်ဆိကမးအီၤဒီး ပကဘၣ် ပဲာ်ထံနီၤဖးအီၤ လီၤတံၢ်လီၤဆဲးန့ၣ်လီၤ. အဝဲန့ၣ်ပယီၤန့ၣ်ကစၢ်ကွဲးလီၤတလီၢ်လီၢ်လီၤ. တၢ်လၢသုးမုၢ်ဒိၣ်န့ၣ်တရှုံးဘၣ်. သုးမုၢ်ဒိၣ်န့ၣ် ထီဘိန့ၣ်နၢၤဒၣ်တၢ်လီၤ. ဟီၣ်ခိၣ်ချၢန့ၣ် သုးမုၢ်ဒိၣ်ဖုလဲၣ်တဖုန့ၣ် အတရှုံးနီတဖုဘၣ်. တဲဝဲဒၣ်ဒ်န့ၣ်မ့ၢ်နီၤ. နာ်က့မ့ၢ်ကွၢ်က့ၤလၢပှၤပၢၢ်ဆၢတၢ်ဖိစးထီၣ်အီၤဒ်သိး Russia မ့ၢ်ဂ့ၤ တၢ်မနုၤမ့ၢ်ဂ့ၤ အပၢၢ်ဆၢတၢ်စးထီၣ်အခီၣ်ထံးအီၤဒီး ခီဖျိလၢလူၤထူအိၣ်ကွၢ်မူန့ၣ် အဝဲသ့ၣ်တဖၣ်န့ၣ် အကစၢ် အသုးမုၢ်ဒိၣ်န့ၣ်ဆူလီၤမ့ၢ်နီၤ. နာ်က့ကီၢ်ပယီၤခဲအံၤန့ၣ် နမ့ၢ်ကွၢ်ထံန့ၣ် ပှၤလၢအထူအတီၤ ဒီးပှၤလၢအအိၣ်ဃူဝဲဒၣ် ပယီၤသုးပဒိၣ် မီၤစိရိၤသ့ၣ်တဖၣ်န့ၣ် အါတက့ၢ်မ့ၢ်ဒၣ်ဝဲပှၤလၢ ပကတဲသုးအသဲအဝဲ ဒ်သိးလီၤသုး အဟံၣ်ဖိဃီဖိတခါ ဒီးပှၤမၤတၢ်လၢဂိၢ်ဒါ ဒ်သိးလၢစံာ်တဘၣ် လဲၤတဘၣ်က့ၤတဘၣ်ဒီး မၤတၢ်လၢ အဝဲန့ၣ်အလီၢ်အကျဲသနၢၣ်ဒၣ်ဝဲ ဒီးတကးဒံးဘၣ်န့ၣ် ဒ်သိးလၢအဝဲသ့ၣ်တဖၣ်န့ၣ် တနီၤနီၤဒီးဖီၣ်တလၢလၢမၤတၢ်တသ့လၢၤဘၣ်ဒီးကဲအီၤသုး အကန့ၣ်အိၣ် မ့မ့ၢ်လၢပှၤလဲၤ ပှၤကညီလၢအိၣ်လၢတၢ်ဂီၤမုၢ်ဂီၤဂ့ၤဆၢဒ်အါတက့ၢ်လၢအဝဲန့ၣ် ထီဒါဝဲဒၣ်ပယီၤသုးမီၤစိရိၤန့ၣ် ပတဲသ့လီၤ. အဝဲန့ၣ်မ့ၢ်တၢ်တခါလၢပအဲၣ်ဒိးပာ်ဖျါထီၣ်န့ၣ်လီၤ. ဒီးဆူမဲာ်ညါတခါ ယထံၣ်ဘၣ်ဝဲဒၣ် ပှၤ interview ဝဲဒၣ် သုးခိၣ် ခိၣ်ရံၣ်ထူ လၢအမ့ၢ်ဝဲဒၣ် KNDF အသုးခိၣ်ကျၢၢ်န့ၣ် ပှၤဝဲန့ၣ်န့ၣ် မ့ၢ်ပှၤလၢညါကၠါကၠၢ်ဖိလီၤ. ဘၣ်ဆၣ်န့ၣ် အူစံတၢ်ဖးန့ၢ်ညါ အဝဲန့ၣ်အိၣ်ဒၣ်သးအိၣ်ဒၣ် 28 နံၣ်န့ၣ်လီၤ. ဒီးအဝဲန့ၣ်ဘၣ်တီခိၣ်ရိၣ်မဲဝဲဒၣ် KNDF အသုးမုၢ်နံၤဒီဖုဒီဂီၢ် အဃိသတးန့ၣ်ဒီး အဝဲမ့ၢ်ပှၤသးစၢ်လီၤ. ဘၣ်ဆၣ်သနာ်က့န့ၣ် မၤတၢ်ဖးလဲၢ်ညါမ့ၢ်နီၤ. ဒီးပှၤ interview အကျါန့ၣ် အဝဲန့ၣ်န့ၣ် မ့ၢ်ပှၤဖိသၣ်တဂၤလၢအသူၣ်ဆးသးဆး ဒီးမ့ၢ်ပှၤဖိသၣ်တဂၤလၢ အဝဲတၢ်ထံၣ်တၢ်ဆိကမိၣ်အိၣ်မ့ၢ်နီၤ. အဝဲန့ၣ်တဘျီခါန့ၣ် တမ့ၢ်ပှၤလၢဒိၣ်ထီၣ်လၢခုပူၤဝ့ၢ်ပူၤဘၣ်. ဒိၣ်ထီၣ်ဒၣ်လၢ အဝဲန့ၣ် ဒုက္ခသည် အပူၤလၢ ပကတဲခဲဝါခဲပထူ လၢမဲၢ်သရံခီပၤလီၤ, မဲၢ်သရံခီပၤလီၤ. နာ်က့န့ၣ် အဝဲခီဖျိလၢအိၣ်ဒီးတၢ်ထံၣ်တၢ်ဆိကမိၣ် ဒီးအဝဲန့ၣ်န့ၣ် ပာ်ဖှိၣ်မၤသကိးတၢ်ဒီးအဝဲ ပကတဲလၢတၢ်ဆိကမိၣ်န့ၣ်အိၣ် ဒီးတကးဒံးဘၣ်န့ၣ် လၢပှၤသံကွၢ်လၢခီပညီန့ၣ် ပှၤသံကွၢ်မ့ၢ်နီၤ, ပှၤသံကွၢ်လၢတၢ်ထံၣ်တၢ်ဆိကမိၣ်လၢအဝဲန့ၣ်န့ၣ် ပကတဲကလတမ့ၢ်ဂ့ၤ, KA အဖီခိၣ်မ့ၢ်ဂ့ၤ, KNPP အဖီခိၣ်မ့ၢ်ဂ့ၤန့ၣ် အဝဲကဲဝဲဒၣ်ပှၤသးစၢ်တဂၤလၢ ယပာ်ပနီၣ်လၢပှၤထံဆးမး. ဘၣ်မနုၤလဲၣ် ပှၤဂၤမ့ၢ်တပာ်ပနီၣ်ယၤ ယပာ်ပနီၣ် စံးဝဲဒၣ်လၢခီဖျိလၢ သးဝဲသးသဘီၣ်သးစၢ်သ့ၣ်တဖၣ် သးဟူထီၣ်န့ၣ် သးတၢ်အိၣ်ဂၢၢ်ဆိးကျၢၤန့ၣ် ခီဖျိဒၣ်လၢအဝဲန့ၣ် KNPP မ့ၢ်ခ့မ့ၢ်နီၤ, ပကတဲလၢတၢ်ကရၢကရိမိၢ်ပှၢ်ဒ်အမ့ၢ်န့ၣ် KNPP ဒီး ပကတဲကလတသ့ၣ်တဖၣ်အိၣ်ဃာ်ဘၣ်လံ. ဒီးအဝဲန့ၣ်ဖဲလၢပှၤထီၣ်သ့အနၢ်ဝံၤတဘျီဃီန့ၣ် အဝဲစးထီၣ်စံယိဝဲဒၣ်ပှၤလၢခုပူၤဝ့ၢ်ပူၤ, ဒီးဟဲထီၣ်ဝဲဒၣ်တၢ်မၤလိတၢ်သိၣ်လိသ့ၣ်တဖၣ်, ဒီးဟဲထီၣ်ဝဲဒၣ် တၢ် သုးတၢ်ဂဲၤလိသး မ့ၢ်တဲတၢ်ကတိၤလၢလၢာ်, သုးတၢ်ဂဲၤလိသးဒီးအဝဲန့ၣ်န့ၣ် ဟဲထီၣ်ဝဲဒၣ်ဝံၤဘျီဒီးအဝဲ ခီပညီက့ၤမၤသကိးတၢ်န့ၣ်လီၤ. အဃိသတးန့ၣ် အဝဲမ့ၢ်ကဲဒၣ်ပှၤသးစၢ်ဖိလၢ အခံအိၣ်ပှဲၤအိၣ်ဖးရးဘၣ်ဆၣ်သနာ်က့န့ၣ် အဝဲအတၢ်သးပ့ၤနီၣ်ဝဲဒၣ် အတၢ်ကရၢကရိမိၢ်ပှၢ်လၢအမ့ၢ်ဝဲဒၣ် ကလတမ့ၢ်ဂ့ၤ KNPP မ့ၢ်ဂ့ၤတန့ၢ်ဘၣ်. ဒီးအဝဲသ့ၣ်တဖၣ်န့ၣ် ဖီၣ်လိာ်အစုဃူဃူ, ဒီး KNSO သ့ၣ်တဖၣ် ဖီၣ်လိာ်အစုဃူဃူဒီး ပကတဲအိၣ်ဒီးတၢ်သူၣ်ဒိသးဒိၣ်, အိၣ်ဒီးအဝဲန့ၣ် ပကတဲတၢ်မံမီၢ် အိၣ်ဒီးအဝဲန့ၣ်တၢ်ပာ်သူၣ်ပာ်သးန့ၣ်လီၤ. ဒီးအဝဲစံးဝဲဒၣ်လၢ ခီပညီန့ၣ် သးစးအီၣ်တၢ်ပၢၢ်ဆၢန့ၣ် သးနုာ်လီၤလၢတၢ်ပၢၢ်ဆၢန့ၣ် သးနာ်သပှၢ်တၢၢ်လၢ တၢ်ပၢၢ်ဆၢဝဲကမၤနၢၤတၢ်အဃိသတးဒီးသးနုာ်လီၤလီၤ. တမ့ၢ်လၢသးမၤမုာ်မၤပျီၣ် သးမၤဒိၣ်မၤ သးမၤဒိၣ်သးမံသးသးဘၣ်အဃိသတးန့ၣ် အဝဲအတၢ်ပာ်ဖျါထီၣ်န့ၣ် ယကွၢ်န့ၣ်ဖးဂ့ၤညါမ့ၢ်နီၤ. အဃိသတးန့ၣ်ဒီး မ့ၢ်ကွၢ်က့ၤလၢပှၤဒုးထံဒုးကီၢ်ဒီးပှၤသူၣ်ဘီၣ်သးစၢ်, ပကွၢ်က့ၤလၢပှၤ ထဲးဂံၢ်ထဲးဘါခဲအံၤ ပှၤလၢအမံၤဟူထီၣ်ဖျါထီၣ်လၢ social media မ့ၢ်ဂ့ၤ, ဒ်သိးဘိၣ်နကါမ့ၢ်ဂ့ၤ, ဘိၣ်ဒါဘီမ့ၢ်ဂ့ၤ, ဘိၣ်စီကီၢ်မ့ၢ်ဂ့ၤ, ဘိၣ်အဲၣ်စ့ဝါမ့ၢ်ဂ့ၤ, ပကတဲ ဒ်သိးခိၣ်ဘံၣ်ထူမ့ၢ်ဂ့ၤ, တၢ်ကျါန့ၣ် ခိၣ်ရံၣ်ထူမ့ၢ်ဂ့ၤ, ပှၤကျါန့ၣ် မ့ၢ်ကွၢ်ထံက့ၤန့ၣ် ပှၤသူၣ်ဘီၣ်သးစၢ်လီၤ. ပှၤကညီလၢအနံၣ် 40 အဖီလာ်ဘၣ်လီၤ. သုးခိၣ်စီကီၢ် သုးခိၣ်ဒါဘီန့ၣ် အိၣ်ဒၣ် 37 38 ဖဲန့ၣ်, ဒီးသုးခိၣ် ခိၣ်ဘံၣ်ထူအီၤဒီးအိၣ်ဒၣ် 28 နံၣ်လီၤ. ဒ်သိးသုးခိၣ်အဲၣ်စ့ဝါန့ၣ် ကမၤ 34 35 ယါန့ၣ်, ဒီးနကွၢ်ဒ်သိးအဝဲန့ၣ်န့ၣ် လၢညါပှၤဒုးတၢ်မံၤဟူသၣ်ဖျါဒ်သိးသုးက့ယဲၢ်ပူၤလၢဘိၣ်ထူန့ၣ်, ဖဲအသံခါန့ၣ်အိၣ် 31 နံၣ် 32 နံၣ်လဲၣ်. အဃိသတးန့ၣ်ဒီး ပှၤသူၣ်ဘီၣ်သးစၢ်နာ်က့န့ၣ် တမ့ၢ်လၢပကဲသးစၢ်ဒီး ပကပာ်ကဖၢလၢပသးလၢပှၤဒိၣ်နၢ်အဃိတမ့ၢ်ဘၣ်. ဒ်အမ့ၢ်တၢ်မ့ၢ်တၢ်တီအဃိသတးဒီး အဝဲပာ်ဖျါထီၣ်ဝဲဒၣ်ဒီး အဝဲန့ၣ်အတၢ်ရဲၣ်တၢ်ကျဲၤဒီးလဲၤဝဲဒၣ်, ဒီးအဝဲန့ၣ်န့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် လဲၤဝဲကွ့ၢ်ကွ့ၢ်မး. နာ်က့မ့ၢ်ကဒုးထံဒုးကီၢ်နအိၣ်လၢနံၣ် 70 80 ဒုး ပှၤအါဂၤမ့ၢ်တဆိကမိၣ် ဘၣ်ဆၣ်သနာ်က့ဒီး ယၤဒီးယဆိကမိၣ် ကလဲၤတုၤဖဲလဲၣ် ကက့ၤတုၤဖဲလဲၣ်ဒီး ကမၤဒ်လဲၣ်ဒီး ကအီဒ်လဲၣ် ကအီဒ်လဲၣ် ကတိၤဆါသးဒ်လဲၣ်ဃီဒီး အဝဲမ့ၢ်တၢ်တခါလၢ အကဘၣ်ဆိကမိၣ်မးနီၤ. နမ့ၢ်အိၣ်လၢတၢ်လီၢ်ခံ ဒီးဟ့ၣ်ဂံၢ်ဘါဖိလံၤ ဒီးထုးစုနဲၣ်ကျဲဖိလံၤ ဒီးအဝဲ ပကတဲလၢ ဖံးသကိးမၤသကိးဒုးသ့မးနီၤ. ဒီးပှၤလၢကကဲအိၣ်ကဲနၤနာ်က့န့ၣ် ဘၣ်လၢတၢ်လဲၤခီဖျိဒ်သိးတၢ်ဒုးတၢ်ယၤနာ်က့န့ၣ် ကဘၣ်အိၣ်ယဲၢ် နကသိၣ်လိအ college ကၠိန့ၣ် ကဘၣ်မ့ၢ်နဖျိဘၣ် college ကၠိယဲၢ် ဒီးနကသိၣ်လိတၢ်လၢ business ကၠိန့ၣ် ကဘၣ်ဖျိဘၣ် business ကၠိယဲၢ် ဒီးနကသိၣ်လိတၢ်လၢအဝဲန့ၣ်န့ၣ် ပကတဲလၢ technology မးနီၤ လၢစဲးဖီခးနာ်က့န့ၣ် ကဘၣ်ဖျိ technology အကၠိယဲၢ်မးနီၤ. မ့တမ့ၢ်ဘၣ် နဖျိတီၤ 10 ဒီး နကဘၣ်လဲၤသိၣ်လိပှၤ college ဒုးကီဒိၣ်မး, ဒီးနကဖျိဝဲဒၣ်လွံၢ်တီၤယဲၢ်တီၤဒီး နကသိၣ်လိဝဲဒၣ် ပှၤတီၤ 10 ဒုးကီဒိၣ်မး, ဒီးတကးဒံးဘၣ်န့ၣ် နတကဲဘၣ်ကသံၣ်သရၣ်နီတဘျီဒီး နကလဲၤသိၣ်လိပှၤကသံၣ်သရၣ်န့ၣ်ကီဒိၣ်မး, နတကဲဘၣ်သုးနီတဘျီဒီး နကလဲၤပၢဆှၢသုးန့ၣ်ဒီး အဝဲမ့ၢ်တၢ်လၢကီခဲလီၤ. အဃိသတးန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဖျါအါထီၣ်ဝဲဒၣ် ဘၣ်ဃးတၢ်ဂ့ၢ်တၢ်ကျိၤလၢ အဝဲန့ၣ်ပှၤသူၣ်ဘီၣ်သးစၢ်ဒီးခ့ခါတၤတၢ်တၢ်အိၣ်သးသ့ၣ်တဖၣ်နီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်လၢ ခဲအံၤန့ၣ် ဖဲမဟါတနံၤန့ၣ် ယတဲလၢအဝဲန့ၣ်န့ၣ် Russia န့ၣ် ဟ့ sorry အဝဲ ပကတဲလၢအမဲရကၤန့ၣ် ဆါန့ၢ်ဝဲဒၣ် ထဲဝၣ်ကျိ အတၢ်ပီးတၢ်လီ စဲဝဲဒၣ် contract လၢကဆါန့ၢ်ဝဲဒၣ်အတၢ်ပီးတၢ်လီန့ၣ် ပကတဲ 2 billion 2 billion ကန့ၣ်မ့ၢ်နီၤ. ဒီးလၢတၢ်ဂ့ၢ်အဃိသတးန့ၣ်န့ၣ် လၢတရူးအဂီၢ်န့ၣ် ကဲထီၣ်ဝဲဒၣ်တၢ်တံာ်တာ်ဒီးကဲထီၣ်ဝဲဒၣ်တၢ်ဒဲးဘးလၢအဂီၢ်လီၤ. ဘၣ်မနုၤလဲၣ်န့ၣ် တၢ်စုကဝဲၤသ့ၣ်တဖၣ် မ့ၢ်အိၣ်ဘူးလၢထံအကီၢ်လီၤန့ၣ် မ့ၢ်အဲၣ်ဒိးမၤတၢ်ဖဲအသးန့ၣ် မၤတသ့လၢၤဘၣ်. ဒီးခဲအံၤန့ၣ် အဝဲတရူးနာ်က့န့ၣ် ဟ့ၣ်ပလီၢ်ဝဲဒၣ် အခီပညီတရူးနာ်က့န့ၣ် ဟ့ၣ်ပလီၢ်က့ၤဝဲဒၣ်အမဲရကၤလၢ ခီပညီတဘၣ်ဆါန့ၢ်အီၤဘၣ်. နဒီး ခီပညီလၢတၢ်ဘူးဒီးသးမီၢ်ဆံးဝဲဒၣ်လၢတရူးန့ၣ် အမဲရကၤန့ၣ် ကဂဲၤလိာ်ကွဲဒ်လဲၣ်ဒ်လဲၣ် အဝဲသ့ၣ်တဖၣ်ဒုးသ့ၣ်ညါဘၣ်စၢၤ လၢလၢပှဲၤပှဲၤမ့ၢ်နီၤ. အဃိသတးန့ၣ် အဝဲသ့ၣ်တဖၣ်ဒုး ပကတဲလၢဒီသဒၢ ခီပညီကါကွဲဝဲဒၣ်လၢလၢပှဲၤပှဲၤလီၤမ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ပအဲၣ်ဒိးတဲဖျါအီၤတၢ်တခါဒုးပယီၤကျိာ်အိၣ်လံမ့ၢ်နီၤ. ဒီးဆူမဲာ်ညါတခါ ယအဲၣ်ဒိးတဲလၢအဝဲန့ၣ်န့ၣ် ဖဲအပူၤကွံာ်န့ၣ် ပှၤကိးဂၤဒဲးသ့ၣ်ညါလီၤ. အဝဲ Iran ဒီး အဝဲန့ၣ် အံၣ်စရ့လးန့ၣ် အံၣ်စရ့လးဟီဒုးနကွၢ်တၢ်ကီၢ်ဆံးလီၤ. ဘၣ်ဆၣ်န့ၣ်တၢ်စုကဝဲၤဂ့ၤ Iran ဟီဒုးအကီၢ်ဒိၣ် အကမျၢၢ်အါ ဒီးသုးန့ၣ်တၢ်စုကဝဲၤဂ့ၤအံၤလီၤ. ဘၣ်ဆၣ်သနာ်က့န့ၣ် ဖဲအလဲၤဒုးဝဲဒၣ် ဆါန့ၢ်ဝဲဒၣ်ပှၤလၢအခးဝဲဒၣ် missile သ့ၣ်တဖၣ်လၢလဲၤခးဒၣ်အံၣ်စရ့လးန့ၣ် ဒီးစးထီၣ်ဖဲန့ၣ်ဒီး အံၣ်စရ့လးခးအီၤတၢတၢတဝီ ဒီးအဝဲတတဲအနီတမံၤဘၣ်. ဒီးမၤကဒီးအမဲရကၤဟီဒီး ကျဲးစၢးဝဲဒၣ်လၢတၢ်မုာ်တၢ်ခုၣ်အဂီၢ် ဒီးကျဲးစၢးဝဲ ဒီးဆူညါဂၤတထံၣ်ဒီး လီၢ်ခံဂၤတထံၣ်န့ၣ် မၤဒ်လဲၣ်န့ၣ် ဖဲအပူၤကွံာ်န့ၣ် မၤကအိၣ်န့ၣ် ပှၤလဲၤခးအီၤန့ၣ် အဝဲပာ်ဃုာ်ဒီးအဝဲန့ၣ်န့ၣ် Iran တၢ်ပီးတၢ်လီတၢ်စုကဝဲၤသ့ၣ်တဖၣ် လၢတၢ်ဂ့ၢ်တခါန့ၣ်အဃိသတးန့ၣ်န့ၣ် ဒီးအံၣ်စရ့လးလဲၤဒုးလီၢ်ကထၢကဒီးမဟါလံ. လဲၤဒုးလီၢ်ကထၢန့ၣ် အဝဲတဲဒၣ်လၢခီပညီတၢ်လီၢ်လၢသးတိာ်ပာ် ဒီးအဝဲန့ၣ်န့ၣ် တၢ်လီၢ်လၢသးတိာ်ပာ်ဒီးတၢ်လီၢ်လၢသးပညိၣ်သ့ၣ်တဖၣ်န့ၣ် သးဒုးဝံၤလံမ့ၢ်နီၤ. နာ်က့ဒီး အဝဲကဲထီၣ်ဝဲဒၣ်တၢ်သူၣ်မံသးမုာ်လၢ ပကတဲ အံၣ်စရ့လးအဂီၢ်ယါ. ဘၣ်ဆၣ်ဒီးလၢတၢ်ဂ့ၢ်တခါန့ၣ်အဖီခိၣ်သတးဒီး ဖဲမဟါကိၣ်န့ၣ် တတၢဒီးအဝဲ Iran ဟီဒီး တက့ၤတဲတၢ်နီတမံၤဘၣ်. ဘၣ်ဆၣ်ဒီးတုၤလၢအယံာ်ထီၣ်တကဲးဒီးဖဲမဟါတနံၤန့ၣ် အဝဲ Iran အကီၢ်ခိၣ်စံးက့ၤဝဲဒၣ်လၢ အံၣ်စရ့လးမ့ၢ်မၤဘၣ်ဖုဒံးဒုး ဒ်အလီၢ်အိၣ်အသိးဒုးသးဘၣ်ဟ့ၣ်ဆၢက့ၤအီၤလီၤမ့ၢ်နီၤ. ဒ်အလီၢ်အိၣ်အသိးဒုးသးဘၣ်မၤကၣ်အီၤလီၤ. လၢကမၤကၣ်ဝဲဒ်အံၤအဂီၢ်ဟီဒုး မ့ၢ်အလီၢ်ခံဟီဒုး ဆိကမိၣ်သးလၢအဝဲန့ၣ် Russia ကဘၣ်အိၣ်လီၤ. Russia မ့ၢ်တအိၣ်ဘၣ်ဒုး အဝဲသ့ၣ်တဖၣ်အီၤဒုးကမၤကၣ်ဝဲဒၣ် ဒူဒူကိၢ်ကိၢ်န့ၣ် မၤကၣ်ဝဲတဘူၣ်ဘၣ်. ဘၣ်မနုၤလဲၣ်န့ၣ် မ့မ့ၢ်ပှၤလၢအဒူအကိၢ်ဒုး ပှၤလဲၤမၤသ့အီၤတၢ်လီၢ်တၢ်ကျဲဟးဂီၤပှဲၤန့ၣ်ဒီး တၢ်စုကဝဲၤဟးဂီၤပှဲၤန့ၣ်ဟီဒုး အဝဲသ့ၣ်တဖၣ်ဒီးကဘၣ် ဟ့ၣ်အဃၣ် ခီပညီန့ၣ် ကဘၣ်မၤဆၢလံမ့ၢ် နာ်က့တမၤဆၢဝဲဒုး ခီပညီကဃုအမူသကိး ဒီးကမၤဝဲ. ဘၣ်ဆၣ်သနာ်ဒီးလၢအံၣ်စရ့လးအတၢ်မၤဝဲဒီးအမဲရကၤဟီဒုး တြီဝဲဒုးတြီဝဲ ဘၣ်ဆၣ်သနာ်က့န့ၣ် တုၤလၢပှၤလဲၤခးအခုအဝံၤဘျီန့ၣ် အမဲရကၤဟီဒုးတဲဝဲဒၣ်လၢ ခီပညီန့ၣ် ဒ်အတၢ်ခွဲးတၢ်ယာ်အိၣ်လၢကဘၣ်ဒီသဒၢလီၤထံဖိကီၢ်ဖိ ကဘၣ်ဒီသဒၢလီၤသးန့ၣ် အဝဲသ့ၣ်တဖၣ်န့ၣ် တၢ်ခွဲးတၢ်ယာ်အိၣ်လီၤန့ၣ် အဝဲ အံၣ်စရ့လးဟီဒုး အမဲရကၤတဲဂီၤဒ်န့ၣ် နလၢတၢ်ဂ့ၢ်တခါဟီဒုးမ့ၢ် လၢ Middle East ဖဲန့ၣ်ဟီဒုး ထံကီၢ်ကပာ်အါထီၣ်ပှ့ၤဘ့ၣ်ပှ့ၤဘ့ၣ်ဟီဒုး ကယၢၢ်တဘၣ်ဘၣ်. နလၢအဝဲပထံၣ်လၢအဝဲန့ၣ် ခီပညီန့ၣ် VOA တဲလီၤဝဲလီၤမ့ၢ်နီၤ, ကပာ်ထွဲပှ့ၤဘ့ၣ်လဲၣ် ဒီးဆူမဲာ်ညါတၢ်ကဆဲးမၤသးဒ်လဲၣ်, ဒီးလၢ Ukraine ဒီး Russia န့ၣ် တၢ်ဒုးတဝံၤဒံးဘၣ်, လၢအမဲာ်ညါန့ၣ် ကအါထီၣ်ကဒီးထဲဝၣ်ဒီး အ China အဃိသတးန့ၣ် ဘၣ်ကူဘၣ်ဂာ်လိာ်အသးတဆီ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 ယါန့ၣ်ဒီး နတဲတသ့က့ၤဘၣ်မ့ၢ်နီၤ, ဘၣ်ကူဘၣ်ဂာ်လိာ်အသးတဆီတဆီယါန့ၣ် ဒုးယံာ်ထီၣ်ယံာ်ထီၣ်ဒီး ပိာ်ဖးသးကဒီးယံာ်ထီၣ်ယံာ်ထီၣ်ဒီး သီၣ်ဝံသဲကလၤယံာ်ထီၣ်ယံာ်ထီၣ်ဒီး သီၣ်တထြၢတထြီန့ၣ် နတဲတသ့ဘၣ်န့ၣ် အဝဲတၢ်လၢပအဲၣ်ဒိးတဲလီၤ. ဒီးဆူမဲာ်ညါလီၢ်ခံကတၢၢ်တခါ ယအဲၣ်ဒိးတဲက့ၤဝဲဒၣ်လၢ ခဲန့ၣ်မုၢ်တြီၢ်ကီၢ်ရ့ၣ်အပူၤန့ၣ် ပယီၤအသုးသ့ၣ်တဖၣ်န့ၣ် သွါထီၣ်ဝဲဒၣ်ကဘီယူၤလီၤ. ဖဲအပူၤကွံာ်မဟါကိၣ်န့ၣ် 25 သီဖဲန့ၣ် 26 သီဖဲန့ၣ် ပထံၣ်ဘၣ်လၢ အဝဲမုၢ်တြီၢ် news အပူၤန့ၣ် ကွဲးလီၤဝဲဒၣ် ခးလီၤဝဲဒၣ်ဝၤထွဲသ့ၣ်တဖၣ်န့ၣ် ဟဲခးလီၤဝဲဒၣ်တၢ်လၢ အဘူးဒီးခီပိာ်အဟီၣ်ကဝီၤ ပကတဲလၢ ဘုသိၣ်ကီၢ်ဆၣ်အပူၤန့ၣ် ဘုသိၣ်ကီၢ်ဆၣ်အပူၤန့ၣ် ဟဲခးလီၤဝဲဒၣ်တၢ်န့ၣ် အဖျၢၣ် ပကတဲလၢအဖျၢၣ် 40 မ့ၢ် ဝၤထွဲခးလီၤဝဲဒၣ်ကဘီယူၤန့ၣ် အဖျၢၣ် 40 ဒီးဘၣ်ဟးဂီၤဝဲဒၣ်ပှၤဟံၣ်ပှၤဃီ ဒီးဘၣ်ဟးဂီၤဝဲဒၣ်ဒီး ဘၣ်သံဝဲဒၣ်ဒီးထိဒီးဆီ န့ၣ်ပှၤကညီဒုးတဘၣ်က့ၤဘၣ် ဒီးဘၣ်စ့ၢ်ကီးဝဲဒၣ်ဒီး အဝဲန့ၣ်န့ၣ် မုၢ်ကၠိအကၠိဒုး တၢ်ကစီၣ်ဒုးဟးထီၣ်ဖးယံာ်လံမ့ၢ်နီၤ. နလၢ ပအဲၣ်ဒိးတဲထွဲက့ၤလၢအဝဲန့ၣ်န့ၣ် မုၢ်တြီၢ် news အတၢ်ကစီၣ်ဟးထီၣ်ဝဲဒၣ် ဒီးပတဲထွဲကီးနီၤ. အဃိသတးဒီး ပကွၢ်က့ၤတၢ်အိၣ်သးတခါအံၤ ဒီးပကဆၢတဲာ်သကိးဒ်လဲၣ် ပကလဲၤသကိးဒ်လဲၣ် ခီပညီန့ၣ် အရ့ဒိၣ်လၢကဘၣ်ဆိကမိၣ် တုၤလၢ တၢ်ကတိၤဟးထီၣ်ဝဲဒၣ်လၢ တၢ်ဒုးတၢ်ယၤမၤသးဒ်လီၤ, ပယီၤကဆီတလဲတၢ်ဒုးတၢ်ယၤလီၤ, ဟီၣ်ခိၣ်ဒီဖျၢၣ်တၢ်အိၣ်သးမၤသးဒ်လီၤ. အဃိသတးန့ၣ် ပဝဲနာ်က့လၢပှၤကညီန့ၣ် ပအိၣ်လၢလီၢ်ကံမုၢ်လီၢ်ဘိမုၢ်န့ၣ် ပကြၢးဆိကမိၣ်ဒီးပကြၢးပဲာ်ထံနီၤဖးတၢ်ဝဲ လီၤတံၢ်လီၤဆဲး ဒ်သိးအဝဲန့ၣ် ဒ်သိးတၢ်ဝဲန့ၣ်န့ၣ် ကမ့ၢ်တၢ်ဆၢလၢ ပကမ့ၢ်တၢ်ဆၢလၢတၢ်တခါအံၤအဂီၢ်, မ့ၢ်တခီပသုတမ့ၢ်ဝဲဒၣ် တၢ်တခါအံၤအထူၣ်မိၢ်ပှၢ်တဂ့ၤ, ပကမ့ၢ်ဝဲဒၣ်တၢ်ဆၢလၢအဝဲ တၢ်တခါအံၤအဂီၢ်ဒီး ပမူပဒါအိၣ်ကိးဂၤဒဲးလၢ ပကဘၣ်တဲသကိး ပိာ်သကိး လဲၤသကိး က့ၤသကိး ဒီး ဖံးသကိး မၤသကိး ဃုသကိးတၢ်အဆၢမ့ၢ်နီၤ, life is solution လီၤ. တၢ်လၢဟီၣ်ခိၣ်ချၢန့ၣ် အိၣ်ဝဲဒၣ် life is struggle, life is solution လီၤ. တၢ်အိၣ်မူလၢဟီၣ်ခိၣ်ချၢန့ၣ် မ့ၢ်ဝဲဒၣ်တၢ်ဆၢတခါ, ဒီးတၢ်အိၣ်မူလၢဟီၣ်ခိၣ်ချၢန့ၣ် မ့ၢ်ဝဲဒၣ် တၢ်တခါလၢ အဝဲန့ၣ်ဘၣ်ဂုာ်လိာ်ဂဲၤလိာ်တၢ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်. တၢ်ဘျုး.